ဂီၤလၢအဂ့ၤ ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယအိၣ်ဒီးတၢ်ကစီၣ်လၢအပူၤကွံာ် 3 သီ 4 သီတခါ လၢယအဲၣ်ဒိး ရၤလီၤဒုးသ့ၣ်ညါတမူတကိးသ့ၣ်တဖၣ်စ့ၢ်ကီးနီၤ. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ KNU မုၢ်တြီၤအတၢ်ကစီၣ်နီၤ. ပမ့ၢ်တဲလၢမုၢ်တြီၤတၢ်ကစီၣ်ဘျီန့ၣ်ဒီး ပှၤကွၢ်တၢ်ကစီၣ်သ့ၣ်တဖၣ် ယဆိကမိၣ်လၢသုကသ့ၣ်ညါလီၤ. အကဲဝဲသုးက့ 5 အတၢ်ကစီၣ်နီၤ လၢပာ်ဖျါထီၣ်ဝဲဒၣ် ဘူးကကိးမုၢ်နံၤဒဲးဃီနီၤ. အဃိသတးဒီးန့ၣ်ဒီး ခီဖျိလၢအသုဝဲသ့ၣ်တဖၣ်အိၣ်ဒီးတၢ်ဟူးတၢ်ဂဲၤ တပယူာ်ဃီအဃိသတးန့ၣ် ဒုးအိၣ်ထီၣ်ဝဲဒၣ်အတၢ်ကစီၣ်သန့တခါအံၤန့ၣ်ဒီး လီၤလီၤဆီဆီန့ၣ်ဒီး အဃိသတးဒီး အဝဲဒၣ်တၢ်ဟူးတၢ်ဂဲၤလၢသုးက့ 5 တကပၤန့ၣ်ဒီး ပထံၣ်ဒီးပသ့ၣ်ညါဘၣ်ခီဖျိလၢ တၢ်ကစီၣ်တခါအံၤအတၢ်ပာ်ဖျါန့ၣ်လီၤ. နီၤ တၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဝဲဒၣ်န့ၣ်ဒုးလၢလါထီၣ် 19 သီလံ. နီၤ တနံၤညါခီလၢယိၤကီၢ်န့ၣ်ဒီး 23 သီလံ. နီၤ ပူၤကွံာ် 4 သီလံ. 19, 20, 21, 22, 23 နီၤ ပူၤကွံာ်ဒၣ် 4 သီလံ. ဘၣ်ဆၣ်နာ်က့ဒီး ယဆိကမိၣ်မ့ၢ်တၢ်ကစီၣ်တခါလၢ လီၢ်ကဝီၤ ထံဖိကီၢ်ဖိသ့ၣ်တဖၣ်ကဘၣ် ပာ်သူၣ်ပာ်သး ဘၣ်ထွဲဘၣ်ဃးလိာ်သးဒီးဒုၣ်ဒါသ့ၣ်တဖၣ် တၢ်ဟူးတၢ်ဂဲၤန့ၣ်လီၤ. တၢ်ကစီၣ်ခိၣ်တီကွဲးဝဲဒၣ်ဒ်အံၤ, BGF 1114 သုးရ့ၣ်ခိၣ် မီၤဆံၣ် တၢ်ဂ့ၢ်ဘၣ်ဃးတၢ်ကဒုးအိၣ်ထီၣ်ကမျၢၢ်တၢ်ဒီသဒၢလီၤသးသုးမုၢ်ဒိၣ်. အဝဲအံၤန့ၣ် တဲဝဲဒၣ်လၢ BGF တကပၤနီၤ အသုးခိၣ်န့ၣ် ကိးဝဲဒၣ်အမံၤလၢမီၤဆံၣ်နီၤ အဝဲ အတၢ်ဂ့ၢ်တၢ်ကျိၤဃီန့ၣ် တဲဝဲဒၣ်ကဒုးအိၣ်ထီၣ်ဝဲဒၣ် ကမျၢၢ်တၢ်ဒီသဒၢလီၤသးသုးမုၢ်ဒိၣ်တခါ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အတၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ် ပကလဲၤကွၢ်သကိးတက့ၢ်. တၢ်ကစီၣ်န့ၣ်ဒီး ဒ်သိးယတဲမုၢ်ကီးန့ၣ်လီၤ. KNU မုၢ်တြီၤတၢ်ကစီၣ် လါ September 19 သီ 2022 နံၣ်. တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢပသ့ၣ်ညါဘၣ်လၢ ခ့ခါဆၢကတီၢ်ခဲအံၤ ပယီၤသုးကီၣ်ကးကရူၢ်သ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤလၢကဒုးအိၣ်ထီၣ်ဝဲဒၣ် ကမျၢၢ်တၢ်ဒီသဒၢလီၤသးသုးလၢတၢ်လီၢ်အါတီၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤလီၤ. အဝဲအံၤန့ၣ် မုၢ်ကီၢ်န့ၣ် တၢ်ကစီၣ်ခိၣ်တီတဲဝဲဒၣ်လၢ BGF နီၤ အိၣ်ဒီးတၢ်ရဲၣ်တၢ်ကျဲၤ ဘၣ်ဆၣ်နာ်က့ တုၤမ့ၢ်လၢပဖးကဒါက့ၤဖဲအံၤဘျီန့ၣ် ယဆိကမိၣ်သးတၢ်ဝဲအံၤတမ့ၢ် BGF တၢ်ရဲၣ်တၢ်ကျဲၤဘၣ်နီၤ ကဲဝဲဒၣ်ပယီၤအတၢ်ရဲၣ်တၢ်ကျဲၤ ဒီးနဲၣ်လီၤဝဲဒၣ်လၢ BGF ဃီ ယဆိကမိၣ်ကန့ၣ် ပယီၤန့ၣ်အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤ တဲဝဲဒၣ်လၢ ကဒုးအိၣ်ထီၣ်ဝဲဒၣ်ကမျၢၢ်တၢ်ဒီသဒၢလီၤသးအသုးလၢတၢ်လီၢ်အါတီၤ တဲဝဲဒၣ်ဒ်န့ၣ်. ပမ့ၢ်ထံၣ်ဘၣ်လၢ PDF တကပၤန့ၣ် အသုဝဲကဲဝဲဒၣ်ကမျၢၢ်တၢ်ဒီသဒၢအသုးနီၤ အသုဝဲသ့ၣ်တဖၣ်လိၣ်ထီၣ်ဖးထီၣ်ကဲထီၣ်ဝဲဒၣ်န့ၣ် ဒ်သိးဒီးကထီဒါကတြီဆၢက့ၤဝဲ ပယီၤသုးမီၤစိရိၤသ့ၣ်တဖၣ် ဘၣ်ဆၣ်နာ်က့ ပယီၤသုးကမၤအိၣ်ထီၣ်ကဒီးဝဲဒၣ်အတၢ်ကမျၢၢ်တၢ်ဒီသဒၢလီၤသးအသုးတဖုနီၤ ယဆိကမိၣ်သးဒ်သိးဒီးကစ့ၢ်ကီးလိာ်သးဒီး PDF လိၤလိၤလီၤ. အဝဲအံၤန့ၣ် ယဆိကမိၣ်သးအတၢ်တီၤန့ၣ်အိၣ်ဝဲဒၣ်ဒ်အံၤလီၤ. အဃိသတးဒီးန့ၣ်ဒီး ကမၤဝဲဒၣ်ဒ်လဲၣ်ဃီန့ၣ်ဒီး ပတဲတဘၣ်ဘၣ်နီၤ တၢ်ခဲလၢာ်ခဲဆ့န့ၣ် တၢ်အိၣ်လၢအစုပူၤအခီၣ်ပူၤလီၤ. ကွၢ်ဖဲကမၤ ကွၢ်ဖဲခိၣ်ကတိၤနါကနၢ တၢ်ကပၢဆှၢအီၤ တၢ်က နဲၣ်န့ၢ်အီၤကျဲဒ်လဲၣ်ဒီး ကလဲၤဝဲဒၣ်လီၤ ယဆိကမိၣ်သးဒ်န့ၣ်. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲတလါအံၤ လါ September 21 သီ 2022 နံၣ်အနံၤ လၢမုၢ်တြီၤကီၢ်ရ့ၣ်သုးက့ 5 တၢ်ပၢဟီၣ်ကဝီၤအပူၤစ့ၢ်ကီး ပယီၤသုးကီၣ်ကးအပှၤတဖၣ် ဒ်သိးဒီးကဒုးအိၣ်ထီၣ်ဝဲ ကမျၢၢ်တၢ်ဒီသဒၢသုးအဖီခိၣ် နဲၣ်လီၤဝဲဒၣ်လၢ စုတီၤဖီလာ် သုးခီၣ်ကီၢ်ဆၢလၢအမ့ၢ် BGF 1114, 1113, 1111 အသုးရ့ၣ်ခိၣ်နၢ် ဒီးအပှၤဘၣ်မူဘၣ်ဒါတဖၣ် လၢအဟဲလီၤဟူးဂဲၤဖဲ မုၢ်တြီၤကီၢ်ရ့ၣ်သုးက့ 5 တၢ်ပၢဟီၣ်ကဝီၤပူၤတဖၣ်န့ၣ် လီၢ်ကဝီၤဖိစံးဘၣ် KNU မုၢ်တြီၤတၢ်ကစီၣ်ဒ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပာ်ဖျါလၢကမျၢၢ် ကမျၢၢ်ဒုးပှဲၤဂၤလဲၣ်ဒုးတဲတဘၣ်ဘၣ် တဲဝဲဒၣ်လၢလီၢ်ကဝီၤ စံးဘၣ်ဝဲဒၣ်မုၢ်တြီၤပှၤမၤတၢ်ကစီၣ်န့ၣ်လီၤ. အခီပညီတဲဘၣ်ဝဲဒၣ်ဖဲ 21 သီန့ၣ် အခီပညီဖဲအပူၤကွံာ်န့ၣ် ပူၤကွံာ် 2 သီ 3 သီန့ၣ်ဒီး အဝဲဒၣ် လၢသုးက့ 5 တၢ်ပၢဟီၣ်ကဝီၤတကပၤန့ၣ်ဒီး ပယီၤသုးန့ၣ် နဲၣ်လီၤဝဲဒၣ် နဲၣ်လီၤဝဲတၢ်အခီပညီန့ၣ်ဒီး တၢ် BGF အဝဲမၤသကိးတၢ်ဒီးပယီၤ ပယီၤနဲၣ်လီၤအီၤ ပယီၤကိးထီၣ်အသုဝဲသ့ၣ်တဖၣ်ခိၣ်နၢ် BGF လၢဘၣ်ပယီၤတၢ်ကိးထီၣ်အီၤသ့ၣ်တဖၣ်န့ၣ် မ့ၢ်ဝဲဒၣ် 1114, 1113 ဒီး 1111 အသုးရ့ၣ်ခိၣ်နၢ် နီၤ. သုးရ့ၣ်သၢရ့ၣ်အံၤန့ၣ် မ့ၢ်ဝဲဒၣ်သုးရ့ၣ်လၢအဟူးဂဲၤဝဲ လၢသုးက့ယဲၢ်တကပၤနီၤ. အဃိသတးဒီးန့ၣ်ဒီး နဲၣ်လီၤဝဲဒၣ်နီၤ လၢကဘၣ်ဒုးအိၣ်ထီၣ်ဝဲဒၣ် ကမျၢၢ်တၢ်ဒီသဒၢလီၤသးအသုးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်နီၤ တကးဒံးဘၣ်အမဲာ်ညါ BGF 114 အစုတီၤဖီလာ် လၢအဘၣ်တၢ်တီခိၣ်ရိၣ်မဲအီၤလၢအသုးရ့ၣ်ခိၣ် မီၤဆံၣ် မၢလီၤဝဲဒၣ်နီၤ အတၢ်ကိးမၢလီၤဝဲ ဘုသိၣ်ကီၢ်ဆၣ်ဟီၣ်ကဝီၤကရူၢ် လၢအမ့ၢ်နီၤ ဘုသိၣ်ကီၢ်ဆၣ်ဟီၣ်ကဝီၤကရူၢ် လၢအမ့ၢ်ထံတဒီၣ်ထၣ်ကရူၢ် နီၤ သဝီသးပှၢ်ခဲလၢာ် ဒီးမဲၢ်ပြံးကရူၢ် သဝီသးပှၢ်ခဲလၢာ် လၢကဟဲထံၣ်လိာ်အီၤ ဒီးသဝီသ့ၣ်တဖၣ်အံၤ မ့ၢ်ဝဲ BGF သုးရ့ၣ်ခိၣ်မီၤဆံၣ်အဘူးအတံၢ်တနီၤ ဒီးကမၢစ့ၢ်ကီးဝဲသဝီသ့ၣ်တဖၣ်အံၤ ဃုသ့ၣ်ညါန့ၢ်ဝဲဘၣ်ဃး ကီၢ်သူလ့ၤသုးမုၢ်ဒိၣ် အိၣ်တၢ်လီၢ်ကျဲ ဟးထီၣ်ဟးလီၤကျဲ မံအလီၢ် ပာ်တၢ်ဖိတၢ်လံၤအလီၢ်အကျဲ ခီဖျိလၢပယီၤသုးကီၣ်ကးအပှၤသ့ၣ်တဖၣ်အံၤ ရဲၣ်ကျဲၤဝဲဒ်သိးကညီဖိကဒဲကဒဲ က အ့ၣ်လိာ်ဆိးက့လိာ်အသး မၤသံမၤဝီလိာ်က့ၤသးအဂ့ၢ်န့ၣ် ကမျၢၢ်လၢအိၣ်ဘူးဒီးလီၢ်ကဝီၤဖဲန့ၣ် လၢတအဲၣ်ဒိးပာ်ဖျါအမံၤတဂၤ စံးဘၣ်ဝဲဒၣ် KNU မုၢ်တြီၤတၢ်ကစီၣ်ဒ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကမျၢၢ်လၢတပာ်ဖျါအမံၤဘၣ်တဂၤ တဲဘၣ်မုၢ်တြီၤတၢ်ကစီၣ်ဒ်သိးလၢယဖးပၠးသုဖဲအပူၤကွံာ်မုၢ်ကီးန့ၣ်လီၤ. အဝဲဒၣ်တဲဝဲဒၣ်လၢ BGF 114 နီၤ သုးခိၣ်မီၤဆံၣ်န့ၣ်ဒီး မၢလီၤဝဲဒၣ် နီၤ ဒူသဝီဒ်သိးလၢယဖးဖျါထီၣ်အမံၤဖဲမုၢ်ကီး နီၤ ထံတဒီၣ်ထၣ် နီၤ ဝံၤဘျီန့ၣ်ဒီး မဲၢ်ပြံးသ့ၣ်တဖၣ် နီၤ ကိးထံၣ်ဝဲဒၣ်သဝီသးပှၢ်သ့ၣ်တဖၣ် နီၤ နဲၣ်လီၤဝဲဒၣ် ဒီးတဲဝဲဒၣ်လၢ သဝီဖိဖဲန့ၣ်တနီၤန့ၣ်ဒီး ဒီဘူးစ့ၢ်ကီးဒီးသုးခိၣ်မီၤဆံၣ်အိၣ်ဝဲဒၣ်စ့ၢ်ကီး နီၤ အဃိသတးဒီးန့ၣ်ဒီး အဝဲဃ့ဝဲဒၣ် နီၤ လၢလီၢ်ကဝီၤဖဲန့ၣ်န့ၣ် ကတဲပၠးအီၤ နီၤ လၢကီၢ်သူလ့ၤသ့ၣ်တဖၣ်န့ၣ်ဒီး အတၢ်အိၣ်တၢ်ဆိးလီၢ်ကျဲကလဲၣ် နီၤ တၢ်လဲၤတၢ်က့ၤကျဲဖဲလဲၣ် ပာ်တၢ်ဖိတၢ်လံၤအလီၢ်ကျဲဖဲလဲၣ် ယဆိကမိၣ်သးန့ၣ်ဒီး တၢ်တခါအံၤဒုး မ့ၢ်ဝဲဒၣ်တၢ်တခါ နီၤ လၢပသုးက့ယဲၢ် နီၤ လီၢ်ကဝီၤဖဲန့ၣ် ပသိၣ်ဒူသ့ၣ်တဖၣ်ကဘၣ်ပလီၢ်သး နီၤ ဘၣ်မနုၤအဃိသတးလဲၣ်န့ၣ်ဒီး ဒ်သိးဒီးလီၢ်ကဝီၤ ဒ်သိးတၢ်ကစီၣ်ကွဲးဝဲဒၣ်အသိးလီၤ. နီၤ ဒ်သိးဒီးကညီဖိကဒဲကဒဲ ကအ့ၣ်လိာ်သး ကလီၤမုၢ်လီၤဖး ကလီၤမုၢ်ပြံပြါအဂီၢ်န့ၣ်ဒီး ဒုၣ်ဒါသ့ၣ်တဖၣ်ဒီးဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. နီၤ ပထံၣ်ဘၣ်လၢသုးက့ယဲၢ်ဒုးမ့ၢ်ဝဲဒၣ်သုးက့တဘ့ၣ်လၢ ပမ့ၢ်တဲလိၤလိၤန့ၣ်ဒုး ကနၤလီၤ. တၢ်လီၤမုၢ်ပြံပြါမနုၤမတၤဒုး ပတထံၣ်ဘၣ်ဒံးစ့ၢ်ကီးဘၣ် နီၤ တဒ်သိးဒီးသုးက့လၢအဂုၤအဂၤ လၢအပူၤကွံာ်ဘၣ်. နီၤ အဃိသတးဒီးန့ၣ်ဒီး ယဆိကမိၣ်သးဒုၣ်ဒါန့ၣ်ဒုး ကဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. နီၤ ဒ်သိးဒီးကလီၤမုၢ်ပြံပြါ ကလီၤမုၢ်လီၤဖး နီၤ အက့ၢ်မ့ၢ်အါန့ၣ်ဒီး ဒုၣ်ဒါဒီးအသးခုလီၤ. နီၤ အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါဒီး မ့ၢ်စ့ၢ်ကီးဝဲဒၣ်တၢ်ဟ့ၣ်ပလီၢ်တခါ နီၤ လၢလီၢ်ကဝီၤဖိ နီၤ ပှၤကူဖိပှၤကညီဖိအိၣ်ဖဲန့ၣ်သ့ၣ်တဖၣ်ဒီး ဒ်သိးဒီးကတီၤတူၢ်ပာ်သး နီၤ လၢဒုၣ်ဒါအတၢ်ရဲၣ်တၢ်ကျဲၤသ့ၣ်တဖၣ် နီၤ မ့ၢ်အဲၣ်ဘၣ်ပသုးမုၢ်သံၣ်ဘိန့ၣ်ဒီး ယဆိကမိၣ်သးလၢ ပကဘၣ်မၤသးတမျိုး နီၤ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် နီၤ လၢအလီၤဘၣ်ယိၣ်တခါန့ၣ်လီၤ. ကဲ လၢအဝဲအကတၢၢ်န့ၣ်ဒီး ကွဲးဝဲဒၣ်ဒ်အံၤ နီၤ ပသ့ၣ်ညါအါထီၣ်ဃုာ်လၢလီၢ်ကဝီၤဒူသဝီဖိသ့ၣ်တဖၣ် အတၢ်ကအုကကွၢ် ဒီးတၢ်ပာ်ဖျါအဖီခိၣ်လၢ BGF အလီၢ်ကဝီၤပူၤတနီၤန့ၣ် ဒ်ပယီၤသုးခိၣ်သုးနၢ်သုးကီၣ်ကးကရူၢ်နဲၣ်လီၤ ဒီးမၢအီၤလၢ ကထီဒါတြီဆၢဒီး အဒီသဒၢက့ၤသုး PDF ကမျၢၢ်တၢ်ဒီသဒၢသုးအဂီၢ် အဝဲသ့ၣ်ဟူးဂဲၤ ဒီးထၢဝဲသုးလၢတၢ်လီၢ်တနီၤအံၤန့ၣ်လီၤ. နဲၣ်လီၤဝဲလၢပှၤတဒၢးတဒူၣ်တဲဝဲဒၣ် နီၤ အပူၤ ကမၤ ကဘၣ်ကဲဝဲတၢ်ဒီသဒၢလီၤက့ၤသးတဂၤ လၢကထီဒါက့ၤဝဲ PDF ဒီးကလုာ်ဒူၣ်ပၢဆှၢတၢ်လၢဟီၣ်ကဝီၤဘၣ်ထွဲစုာ်စုာ်န့ၣ်လီၤ. ဒ်အဝဲသ့ၣ်ယၢၤထီၣ်ကိးထီၣ်ဝဲအသိး ပှၤကဘၣ်လဲၤလီၤ. ပှၤလၢတလဲၤကဲဝဲတဖၣ် ကဘၣ်ဟ့ၣ်ဝဲစ့နီၣ်တဂၤ စ့ပယီၤအကလီၢ် 30 န့ၣ် လီၢ်ကဝီၤသဝီဖိလၢဘၣ်ကွၢ်ဆၢၣ်မဲာ်တၢ်တဖၣ် ပာ်ဖျါဒုးသ့ၣ်ညါစ့ၢ်ကီးဝဲ KNU မုၢ်တြီၤတၢ်ကစီၣ်အဂ့ၢ်န့ၣ်လီၤ. ကတၢၢ်ကတၢၢ်ဒီး လဲၤကတၢၢ်ကဒါက့ၤလၢကျိၣ်ဂ့ၤစ့ဂ့ၤ အခီပညီန့ၣ်ဒီး ပှၤလၢအလဲၤကဲမ့ၢ်တမုာ်ဘၣ် တဂၤန့ၣ် ကဘၣ်ဟ့ၣ်ဝဲဒၣ်စ့ပယီၤအကလီၢ် 30 ယိၤကျိာ် 3 ล้าน ကျပ် အကလီၢ် 30 လၢပှၤလၢအတၢ်တအိၣ်ဘၣ်အဂီၢ်ဒီး ယဆိကမိၣ်သးတၢ်ကဘၣ်အိၣ်ဖးနးညါက့ အဃိသတးဒီးန့ၣ်ဒီး ဒ်သိးဒီးယတဲပာ်စၢၤလၢတၢ်ကစီၣ်အခိၣ်တီလီၤ. အဝဲပယီၤကဒုးကဲထီၣ်ဝဲဒၣ် ကဒုးအိၣ်ထီၣ်ဝဲဒၣ်တၢ်ဒီသဒၢကမျၢၢ် တၢ်ဒီသဒၢလီၤသးသုးတဖုအံၤန့ၣ် ဒ်သိးဒီးကထီဒါ PDF ဒီးမ့ၢ်စဲဃဲၤလီၤ. ဒ်သိးဒီးကထီဒါဝဲဒၣ် PDF ဒ်သိးဒီးကထီဒါဝဲဒၣ် သုးက့ယဲၢ်မ့ၢ်တဲလိၤ အခီပညီမ့ၢ်လိၣ်ထီၣ်ဖးထီၣ်မ့ၢ်ကဲထီၣ်ဝဲဒၣ်လၢသုးက့ယဲၢ်ဒီး အခီပညီဒ်သိးဒီး ကထီဒါက့ၤဝဲဒၣ်သုးက့ယဲၢ်န့ၣ်လီၤ. အဝဲအံၤန့ၣ် ပယီၤန့ၣ်အိၣ်ဒီး အတၢ်တီၢ်ဒ်န့ၣ် ကမၤလီၤမုၢ်ကမၤလီၤဖးတၢ် ကမၤဘံဘူစၢၤသၢတၢ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးပဘၣ်တဲကဒါက့ၤလၢ BGF တစဲးဖိ အခီပညီန့ၣ်ဒီး သွံၣ်ကညီလၢအအိၣ်လၢသုပူၤဒီး ယဆိကမိၣ်သးဒီး သုမၤတၢ်ဒီးဒုၣ်ဒါဒ်မ့ၢ် ပနၢ်ပၢၢ်သ့လီၤ. ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢ နကမၤညီလၢတၢ်သူၣ်အ့ၣ်တဲာ်သးအ့ၣ်တဲာ်ခဲလၢာ်ခဲဆ့န့ၣ် ဒုးဘၣ်ဒီး အတလီၤဂာ်ပကဲပှၤကညီလၢၤဘၣ်. အခီပညီန့ၣ်ဒီး လီၤဂာ်ကဲထီၣ်က့ၤလၢပယီၤလံ. အဃိသတးန့ၣ် ဒ်သိးဒီး အဝဲပယီၤနဲၣ်လီၤအသိးဒီး မၤဒုးမၤမး ယဆိကမိၣ်သးဒီး လၢတၢ်နုာ်ပၢၢ်နၢ်ပၢၢ် လၢတၢ်အဲၣ်ဘၣ်ပှၤကလုာ်မ့ၢ်အိၣ်ဒံးဒီး ယဆိကမိၣ်သးလၢကမၤအီၤသ့သ့ဘၣ်ဘၣ်က့ၤ ဘၣ်မနုၤအဃိသတးလဲၣ် နမ့ၢ်တမၤဘၣ်လၢ်ကျါဒီး ယဆိကမိၣ်သးဒီး ကကဲထီၣ်တၢ်ကီတၢ်ခဲလၢသုဂီၢ်တမျိုးစ့ၢ်ကီး. တၢ်တခါန့ၣ် ယဂုာ်ကျဲးစၢးနၢ်ပၢၢ်ခံကပၤလၢာ်လီၤမး တဲလိၤလိၤနီၤ တၢ်လၢတဲလီၤတၢ်ကစီၣ်ဘၣ်ဘျီဘျီအံၤဒီး အဒ့ခံဒီၣ်ဃီတလၢဒၣ်တဂ့ၤက့ဘၣ်. အဃိသတးဒီးန့ၣ်ဒီး BGF ဒီးပှၤကညီအံၤလီၤ တၢ်တဲပှၤကညီ ပူၤပူၤလီၤ. တဲသကိးတၢ်နၢ်ပၢၢ်လိာ်သးလၢတၢ်ပှၤကညီဒ်သိးသိးအံၤ တဲပှၤကညီကျိာ် အဃိသတးဒီးန့ၣ်ဒီး သုသးလၢသုအဲၣ်ဘၣ်ပှၤကညီမ့ၢ်အိၣ်န့ၣ်ဒီး ယဆိကမိၣ်သးလၢမၤအီၤဖဲဘၣ်ခိၣ်ဘၣ်ဒါက့ၤ ကကန့ၣ်မးနီၤ. ဘၣ်မနုၤအဃိသတးလဲၣ် တၢ်လီၤမုၢ်လီၤဖးန့ၣ် ပတလိၣ်ဘၣ်လၢၤဘၣ်နီၤ တဲညီလိၤလိၤ ပလိၣ်ဘၣ်က့ၤ အဝဲဒၣ်တၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လီၢ်လံၤလၢဘၣ်တၢ်ကွဲးလၢ 19 သီလံ ယဟံးန့ၢ် ယရၤလီၤ ဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တဂီၤညါအံၤ ဖဲ 23 သီဂီၤခီန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.